ကဲလံ ကဲလံ, ကဲဝံၤ ကဲလံ, ကဲမ့ၢ်ပှၤတၢ်မံၤတပီၢ်ယၤ ဘၣ်ယဘၣ်လဲၤဒီးစပလဲၤဖျဲၣ်, ကဲ ကဲ ကဲ, အီကကါဝဲ, အီကကါ, တၢ်ဆၢထံ, ပနီၢ်ဒိအီၤန့ၣ် ဖိသၣ်အီၤန့ၣ်, အီဝံၤလၢစပလၢဘၣ်, မၤလီၤခီဒီး, အီကဲလီၤဖဲကးလံ တၢ်တနံၤညါ ကဲမုၢ်နံၤ Merry Christmas ကလီၤဝါတဲဒၣ်, ပှၤတဲလၢ ကလီၤဝါတဲလီၤယံၤဘၣ်နီၤ, တၢ်ကဲပှၤကညီဖိတဲကလီၤဝါလီၤဘၣ်, ဘၣ်တဲ Merry Christmas နီၤ, ဘၣ်မုၢ်နံၤပှၤယူၤထံတၢ်မုၢ်နံၤမး, တၢ်သူၣ်ဝံၣ်သးဖှံဘၣ်လၢခရံာ်မုၢ်နံၤ, တၢ်တနံၤညါဟဲအီၣ် စူကံစူကံ လၢစီၤပျၢ်ဝါဟံၣ် လၢအဒ့မုၣ်ဟံၣ် အဝဲယ camera ကစၢ်နီၤ တၢ်တဂၤ, ယဲဒၣ်ယအီၣ်ဝံၤလံနီၤ, အဝဲဟဲတုၤပှၤလီၢ်ခံ အီၣ်ဝဲပှၤလီၢ်ခံလီၤနီၤ, ပှၤကနၤ, တနံၤညါမုၢ်နံၤ Christmas ဒီး, တနံၤညါနီၤ ပဝဲပူၤနီၤ, မၤဘၣ်ဘၣ် ပအိၣ်တမုာ်ဘၣ်ဆါဒီး အိၣ်တယံာ်ဘၣ်နီၤ, တနံၤညါအံၤ အဝဲဒ်သိးယပုၢ်အီၤဒီး မၤ Christmas တစဲးယံၤနီၤ, ဒ်သိးတနံၤညါအံၤ ပဝဲနာ်က့ဒီးတဘၣ်ကီဖီဒ့က့ဘၣ်နီၤ, ပတကျၢၤက့ဘၣ်, ဒီးပကျိၣ်စ့ဝဲတဘၣ်ကီ မၤတစဲးတမှဲၤလၢပပုၢ်သီးနီၤ, ခီဒီးယပုၢ်မၤဝဲခဲလၢာ်လီၤနီၤ, တနံၤညါအံၤ, ခီဒီးဆူညါဒီး ဂီၤမီၣ်တကိးလၢယံာ် ယီမ့ၢ်ထံၣ်လီၤဒီး မ့ၢ်ဟ့ၣ်ဂံၢ်ဟ့ၣ်ဘါပှၤဒီး ပကမၤလၢအမူနီၢ်က့မးနီၤ, ကမၤလၢပျီဖးလဲၢ်ပူၤနံၣ်ညါဒီး ယပုၢ်မၤဝဲဒၣ်ဖဲဒၢးဖီလာ်အံၤလီၤနီၤ, ဖဲအဒၢးပူၤဒၢးဖီလာ် ဒုးလိာ်ကွဲဒီးဖိသၣ်တစဲးတမှဲၤဖီၣ်ခီခီ ခဲခီဒံးနီၤ, ခိးကွၢ်တၢ်ဝဲ ခဲအံၤဒီးဘၣ်ဖဲအီၣ်တၢ်ဘၣ်ဖၢလီၤနီၤ, ကွံာ်အီၣ်ဝဲ, မၤဝဲဒီးတၢ်လၢဒုးလၢက့ၤ အဝဲမၤဒီးဂီၤမီၣ်တကိးမၤစၢၤက့ၤနီၤ, ဒ်သိးလၢခံလၢလာ်ဒီး မ့ၢ်ဟ့ၣ်ဂံၢ်ဟ့ၣ်ဘါပှၤဒီး တအိၣ်လၢအယံာ်ယီလၢကီၢ်ချၢမတၤဒီး ပမၤဖဲပၢ်ကစၢ်ယွၤမုၢ်နံၤဒီး မ့ၢ်ဘၣ်ကီဖီဒ့ဒီး ဟ့ၣ်ဂံၢ်ဟ့ၣ်ဘါပှၤ ပကမၤဝဲလၢတၢ်ပျီပူၤလၢမူနီၢ်ယါနီၤ. အီၣ်ဝံၤဧါ, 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 အီၣ်ဝံၤ, ဘီနၤတီလီၤ, အီၣ်တဝံၤလီၤ, အီၣ်ဘျဲလံဧါ, အီၣ်ဘျဲလံ, အီၣ်ဝဲကးလံနီၤ. ဝံၤမး ဝံၤမး. ဒီဒူၣ်ယဲအံၤ စလဲၤမုၣ် စလဲၤမုၣ်. อร่อยไหมครับ လိၣ်ဘၣ် ဝဲဒၣ် ธรรมชาติ လီၤ, မ့ၣ်အူတဖျါဘၣ် မ့ၣ်အူလီၤပဲာ်, ဝဲနီၤ. ဒီကပၢၤနီၤ ကလၢာ်န့ၣ်, မ့ၢ်ကံၢ်ဆူကံၢ်, မ့ၢ်ပှ့ၤနီၤဒ်လၣ်နီၤ, ပှ့ၤလီၤလၢ, ဒ်တၢ်အိၣ်ကစၢ်မိၢ်မဟါလၢဒီးအိၣ်, ပူၤလံ, ဟဲထီၣ်လံပူၤလံနီၤ, ဟဲထီၣ်လံနီၤ, ဟိးဒံးဖိသၣ်လဲၣ်. စလၢမုၣ်ဖိ စလၢမုၣ်ဖိ, တခါအံၤ အဝဲဖိသၣ်ကဖီၣ်ခီခွါကီးနီၤ, ဝဲလၢဒၣ်ဒီးမံၤခိးကွၢ်, တဘျုးယံာ်တနံၣ်ညါ ဝဲဖီၣ်လိာ်ကွဲဝဲဒၣ်အိၣ်ပှၤညီ 30 ဘျဲၣ်ယံာ်နီၤ, ဒ်သိးအဂၤန့ၣ်, ဘၣ်ဝဲခိးဆူညါလီၤမး, မ့ၢ်ဆူညါဒ်မ့ၢ်ဘၣ်ကီဖီဒ့ဒုး ကထံၣ်ဘၣ်ကအါနီၢ်က့ၤဧါသၢ Merry Christmas, Merry Christmas သရၣ်ဖးဒိၣ်. โอ้ มีกีตาร์ด้วยครับ กีตาร์ กีตาร์ กีตาร์. အံၤနီၤ တၢ်တဂၤအံၤနီၤ ယပုၢ်မုၣ်နီၤ, အဝဲယပုၢ်မုၣ်နီၤ ဒ်သိး အဝၤဒီးလဲၤအိၣ်လၢယံာ်ယံာ်လီၤနီၤ, အဝဲ ဒ်သိးတနံၣ်ညါဒီးဝဲမၤ Christmas ဒ်သိးလၢ အဝဲပှၤကညီတၢ်ခုတၢ်လၢဒ်သိး တၢ်မုၢ်နံၤလဲၣ် ပၢ်ကစၢ်ယွၤမုၢ်နံၤယၤနီၤ, အဝဲဒၣ် ကစၢ်ယွၤမုၢ်နံၤဒီး ဒ်သိးတနံၤညါပဝဲနာ်က့ဒုး တမ့ၢ်ပအဲၣ်ဒိၣ်ဆံးဘၣ်နီၤ, ပဗုဒ္ဓဘာသာတမံၤနာ်က့န့ၣ် ပအဲၣ်ဒ်သိးသိးလီၤ ဒ်သိးပတမၤဂီၤ ပာ်သးလုၢ်လၢ်နီတဘျီဘၣ်နီၤ, ယဘၣ်သးမၤလဲၤကိး ယတထံၣ်ဘၣ်နီတဘျီဘၣ်, ယဂံၢ်ယဘါတနၢၤ ယထံၣ်ဘၣ်လၢယပုၢ်မၤဝဲခါ ယသးခုဒိၣ်မးနီၤ, ယဖိဒံဖိသၣ်ဟဲအီၣ်ဟဲအီတၢ်အိၣ်က့ၤဒီး ဂီၤမီၣ်တကိးက့ၤနီၤ, အဝဲနံၣ်ညါမၤဂုာ် ပှၤဖိသၣ်ဒ်သိးတၢ်သူၣ်ဖှံသးညီနီၤ လၢ ဖဲ 25 သီ ကလီၤဝါလါ 25 သီတီၢ်ဝံၤန့ၣ်နီၤ, တၢ်ဘျုးကိးဂၤဒဲးနီၤ ဒ်သိးသုကွၢ်ဒီးလၢခံလၢလါဒီး ပကမီၣ်တကိးမ့ၢ်ဟ့ၣ်ဂံၢ်ဟ့ၣ်ဘါဝဲဒီး ပကမၤလၢပျီဖးလဲၢ်ပူၤ လၢပျီဒိၣ်ခိၣ်ပူၤလီၤ, လၢကဂ့ၤတစဲးမး, ပဝဲဒၣ်ဒီးဘၣ်ဂီၢ်ဒံးဘၣ်ဒီး ပမၤဖးစဲးတစဲးတမှဲၤနီၤ, ပၢ်ဒီး လိာ်ကွဲဒီး တတိၤတတိၤ. စးလဲၤမုၢ်ပှၢ် စးလဲၤမုၢ်ပှၢ်. เฮ้ย ทำไมแก้มมันแน่นปึ๊ดเลยวะ ฮะ ฮะ လ့ၣ် လ့ၣ်တဂၤ လ့ၣ် စလဝါ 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 ပာ်ပိာ်မုၣ် ပာ်လၢကီၢ်ချၢ. ပတၢ်ဂဲၤဒ်မ့ၢ်ဝံၤဘၣ်ဒီးန့ၣ် ပကစးစလးခိးပာ်နီၤ တဂၤဝံၤတဂၤ တဂၤဝံၤတဂၤ ဖဲန့ၣ်တၢ်ဆၢကတီၢ်ဘၣ်လံနီၤ ဒဲကၠံဟ့ၣ်မၤထါဖိကဲ ဒဲကၠံ. ဖီၣ်ဘၣ်ကဒါတၢ်လဲၤတၢ်လဲၤဘၣ် ဖီၣ်ဖီၣ်ဟံးန့ၢ်ကဒါနီၤ, တီတီလိာ်သး. Christmas, Christmas. ဖိဒံဖိသၣ်လဲၣ်လဲၣ်. ဘၣ်ဒိတၢ်နဘၣ်ဟ့ၣ်လီၤဝဲလဲၣ်, အိၣ်ကအိၣ်ကအံၤ, ဖီၣ်န့ၢ်တခါလီၤ, တခါလီၤနီၤ, ခံခါသ့ၣ်ဘၣ်. ကၢန့ၣ် ကၢန့ၣ် ကစၢ်ဘၣ်သးကွၢ်, ထံကနၣ်ကလဲၣ် 16, 16. ဝဲလၢဝံၤဝံၤဘီဝဲမၤလီၤဒိလၢ, နဘၣ်အိၣ်န့ၣ်ပာ်န့ၣ်, တဘၣ်အိၣ်န့ၣ်ပာ်, ဘၣ်လီၤကီၢ်ထံ ဟ့ၣ်လီၤ ဟ့ၣ်လီၤ, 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 ဒဲကၠူ ဒဲကၠူ ဒဲကၠူ. ဖံလၢယါဖံ ဖီၣ်တခါလီၤဖံ, ဖီၣ်တခါ, ဖံလၢယါ, စီၤပျီဝါ စီၤပျီဝါ. ဆီဖါဖီၣ်ကဒါဒီး ဆီဖါဖီၣ် ဖီၣ်န့ၣ်တဘ့ၣ်ခါဖီၣ်န့ၣ်, 28, 20, COVID. ได้หมายเลข 21 21 ဘၣ် ပီပီတၢ် ပီပီလဲၣ်, နီၢ်ဒိၣ်န့ၣ်ဆံး နီၢ်ဆံးန့ၣ်ဒိၣ်, ဟ့ၣ်လီၤ, ဟ့ၣ်လီၤနၤ. လၢ ဝံၤဘျီမုၢ်လၢ်ဆါဖီၣ်ကဒါဒီး, เลข 7 7 นี่ ธนดล ธนดลมา ธนดล ธนดล ဖီၣ်ကဒါဒီး, 33 န့ၣ် တပှဲၤန့ၣ်, 8 မိနစ်လီၤန့ၣ်လီၤ, မုၢ်ဖါတံၢ်နီၤ ကိးဒဲးနီၤ အိၣ်လၢယံာ်ယီလၢကီၢ်ပူၤကီၢ်ချၢလၢပယီၤကီၢ်ဂ့ၤ လၢပှၤကညီကီၢ်ဂ့ၤ လၢယိၤကီၢ်ဂ့ၤနီၤ, အဝဲတနံၤညါယပုၢ်ဝဲဒၣ်မၤ Christmas နီၤ အဝဲဒၣ်တဟါညါနီၤ ဘၣ်လၢကစၢ်ယွၤမုၢ်နံၤဒီးမၤ Christmas နီၤ, ဒ်သိးအဝဲဒၣ်ပဝဲဒၣ်နာ်က့ဒီး ပယၤ ဒ်သိးတဘၣ်ဂီၢ်ဖီဒ့ဘၣ် အဝဲနာ်က့ပသးခုမးနီၤ, လၢမၤပှၤတနံၣ်တလါဖိသၣ်ဟဲဖီၣ်ခိးခိးက့ မၤတၢ်အီၣ်တၢ်အီတကဲတမှဲၤနီၤ, ဒ်သိးဆူညါဒီး ပမ့ၢ်ဘၣ်ဂီၢ်ဖီဒ့ဒီး ပကမၤဂ့ၤနာ်က့ဒီး ပကမၤကလၢတၢ်ပျီပူၤမးနီၤ, မ့ၢ်တအိၣ်ဒံးဘၣ်ကဲဒီး မၤတသ့ဘၣ် မၤဖဲတကဲတမှဲၤ တၢ်သူၣ်ဖှံသးညီနီၤ, ပဝဲနာ်က့ဒီး ဒ်သိးပလုၢ်ပလၢ်တဂၤတမံၤနာ်က့ ပအဲၣ်ကိးမံၤဒဲးလီၤနီၤ, ဒ်သိးလၢတကတဲဒီးသုတထံၣ်ဒီးနီၤ ဝံသးစူၤကိးဒဲးဒ်သိး ပှၤကညီလၢမၤစၢၤ YouTube က့ၤတၢ် YouTube အဝဲဒၣ်ယဖိဒိၣ်တဂၤအံၤနီၤ အမၤ YouTube ကဲလီၤနီၤ အအိၣ်ဘူးဘူးဒီးတယၤလီၤနီၤ, ကမၤဝဲဒၣ်တန့ၢ်တကဲဘၣ် န့ၢ်ဖုသံတၢ်တအါတကဲဘၣ်နီၤ သုမ့ၢ်ထံၣ်လီၤဒီး အချံတၢ်တခါအံၤပ့ၤချံန့ၣ် ယပ့ၤချံတၢ်တခါအံၤန့ၣ် အဝဲဒၣ်တၢ်ဒီးယတၢ်လီၤနီၤ, အဝဲဒ်သိးသုမ့ၢ်ထံၣ်လီၤဒီးတံာ်တာ်ကီၤက့ယၤနီၤ မၤဘၣ်ဘၣ် subscribe ကီၤက့နီၤ, သုမ့ၢ်သးစူၤသုကိးဂၤဒဲးနီၤ မုၢ်ဖါတံၢ်လၢအအိၣ်ယံၤအိၣ်ယီၤ အဝဲယၤဒိတၢ်ဂီၤတမျိုးယ့ၤ, တဂၤတမံၤတဂၤတမံၤ ယဲယမၤလၢထါအဝဲဒၣ်ဒိလၢတၢ်ဂီၤနၢ်စံးဒဲး ဒ်သိးဒိတၢ်မူလိာ်ကွဲလၢအဂၤမျိုးယ့ၤနီၤ, ဒ်သိးသုမ့ၢ်ထံၣ်လီၤဒီးမၤဘၣ်ဒီးဝံသးစူၤယၤနီၤ တံာ်တာ်ကီၤက့, ဒ်သိးပမုၢ်လၢ်လၢန့ၢ်ဝဲက့ၤပှၤကညီဖိမီၢ်မီၢ်လီၤနီၤ, ခါဆူညါဒီး ဒ်သိးမၤဝဲ Christmas တနံၤညါအံၤဒီး ကစၢ်ယွၤအိၣ်ဖျဲၣ်ဒီး ပသးခုဒိၣ်မး ပထံၣ်လိာ်သး ပှၤကးခီခီဖိသၣ်န့ၣ် အဂၤ 30 ဘျဲၣ်ယ့ၤနီၤ, အဝဲန့ၣ် ပှၤဖီၣ်ဖီၣ်လၢကၠီအိၣ်ဂၤဝဲတဂၤက့ၤဖီၣ်ဘၣ်ဂၤကစၢ်ဝဲလီၤနီၤ, ဖိဒိၣ်တဂၤအံၤနီၤ, ဒ်သိးယဲဒၣ်ယမၤတန့ၢ်တက့ၢ်ဘၣ် တနံၣ်ညါယမၤန့ၢ်ဆိယဖိခံဂၤနီၤ ပှၤဖီၣ်ခီခီယဖိခံဂၤဖီၣ်ဝဲ, ဒ်သိးမၤဝဲ တၢ်သူၣ်ဖှံသးဖှံမးနီၤ, ဒ်သိးယဲဒၣ်ဒီးယတမၤတန့ၢ်တဘၣ်ဒီး ယမ့ၢ်ပျဲဆိယဖိခံဂၤ, ဘျီခဲမိၢ်တနံၣ်တမ့ၢ်ဘၣ်ဂီၢ်ဖီဒ့ဒီး ပကမၤက့နီၤ, ဒ်သိးပှဲၤန့ၣ်လီၤနီၤ မုၢ်ဖါတံၢ်မီၢ်တကိးပှၤဒဲးနီၤ လၢ သုကွၢ်လီၤ YouTube တခါ သုမ့ၢ်ထံၣ်လီၤဒီး မၤဘၣ်ဒီး subscribe ကိးလဲကပှၤယဲနီၤ ဃ့ဝံသးစူၤသုကိးဂၤဒဲးနီၤ, ပကစၢ်ယွၤမုၢ်နံၤနီၤ, တၢ်ဘျုးကိးဂၤဒဲးနီၤ.